နံၤလၢအဂ့ၤကိးဂၤဒဲးလီၤ. တနံၤညါအံၤ လၢတၢ်အိၣ်သကိးလိာ်ပသးလၢယွၤအကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်ဒီး မ့ၢ်ကစၢ်ယွၤအကလုၢ်ကထါဖဲလံာ်ခံမိၤၡ့ အဆၢဒိၣ် 16 အဆၢဖိ 11 တုၤလၢ 12 န့ၣ် ပမ့ၢ်ကွၢ်ယွၤအကလုၢ်ကထါတၢ်မ့ၢ်တၢ်တီတတီၤအံၤန့ၣ် ပထံၣ်ဘၣ်လၢကစၢ်ယွၤအနီၢ်ကစၢ်ဒၣ်ဝဲကတိၤတၢ်ဒီး အခ့အပှၤစီၤမိၤၡ့ဒီးတဲဝဲဒၣ်, ပှၤအံၣ်စရ့လးဖိကဒူးကဒ့ၣ်တၢ်န့ၣ် ယနၢ်ဟူလံ. ဖဲန့ၣ်န့ၣ် ကစၢ်အကလုၢ်ကထါတၢ်မ့ၢ်တၢ်တီ ကွဲးကဒီးအသး တဲဝဲဒၣ်လၢ ပမ့ၢ်ကွၢ်လၢခံကတၢၢ်န့ၣ် တဲဝဲဒၣ်, ဒီးသုကသ့ၣ်ညါလၢယမ့ၢ်ယွၤလီၤ. သုကသ့ၣ်ညါလၢယမ့ၢ်ယွၤ. တၢ်ကတိၤဖိတဘီအံၤန့ၣ်မ့ၢ်တၢ်လၢအရ့ဒိၣ် လၢမုၢ်မဆါတနံၤညါအံၤ ပဝဲ တနံၤညါအံၤယွၤအပှၤဂီၢ်မုၢ်သ့ၣ်တဖၣ် ပဝဲလၢအမ့ၢ်ကစၢ်အဖိလံၤပျဲၢ်ဘီၣ်ကိးဒံးနီၢ်ဂၤဒဲးအဂီၢ်လီၤ. ပအိၣ်မူလၢဟီၣ်ခိၣ်အံၤန့ၣ် မ့ၢ်ဒၣ်တၢ်တစိၢ်ဖိလီၤ. တစိၢ်ဖိလီၤ. ပမ့ၢ်တဲဒ်န့ၣ်အီၤန့ၣ် ပတၢ်ဆိကမိၣ်ကအိၣ်ဂၤမံၤဂၤမံၤ, ဘၣ်ဆၣ်သနာ်က့ဒီးပှၤတနီၤနီၤ လဲၤခီဖျိပူတၢ်အိၣ်မူတစိၢ်ဖိအံၤန့ၣ် အဝဲသ့ၣ်တဖၣ် ပလၢၢ်ဘၣ်ဝဲဒီးသ့ၣ်ညါဘၣ်ဝဲလီၤတံၢ်လီၤဆဲးလီၤ. အဒိတခါန့ၣ် လၢအပူၤကွံာ် ယလဲၤဟးလၢဝ့ၢ်, ယလဲၤလၢဝ့ၢ်, ဒီးယလဲၤနီၣ် ဆိုင်ကယ် ချ့ချ့လီၤ. ဒီးပကွၢ်ကျဲရှဲတၢ်ရှဲဒီးပနီၣ်ချ့ချ့ဖိ, ဒီးလၢတၢ်တဆိကမိၣ်ပာ်သူၣ်ပာ်သးအပူၤန့ၣ် လၢယမဲာ်ညါန့ၣ် ယထံၣ်စီၤသီတဂၤ, အဝဲဒၣ်သးခီကျဲ ခီဝဲ, ဒီးယဆိကမိၣ်လၢ ယကလဲၤလၢအဝဲအလီၢ်ခံတခီ ဒီးယကမီဒီး, တမ့ၢ်ဘၣ် အဝဲထံၣ်ယဆိုင်ကယ်တဘျီဃီန့ၣ် ဟဲက့ၤသုးလၢအလီၢ်ခံ, ဘီ ယမၤစှၤလီၤယဆိုင်ကယ်အဆူၣ်, ဒီးယလဲၤလၢအလီၢ်ခံ, အဝဲက့ၤထီၣ်ဒီးလၢတၢ်မဲာ်ညါ, ဘီဒီးယက့ၤထီၣ်ဒီးလၢတၢ်မဲာ်ညါ, ဒီးပမ့ၢ်ဘၣ်တဲလၢအဖုၣ်န့ၣ် လၢ ဘူးကဘၣ်ဒိဘၣ်ထံးလိာ်အသးလိၣ်တစဲးဖိလီၤ. ဒီးယဆိကမိၣ်တၢ်တခါအံၤန့ၣ် မ့ၢ်တၢ်မနုၤလဲၣ်, ကစၢ်ယွၤအဲၣ်ဒိးတဲယၤတၢ်မနုၤလဲၣ်. ယသ့ၣ်ညါက့ၤ တၢ်လၢနမိၢ်န့ၢ်မုၢ်သီန့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. မ့ၢ်ဒၣ်တၢ်တဖျးမဲာ်ဖိလီၤ. ပမ့ၢ်ဘၣ်ဒိဘၣ်ထံးဒီး ပမ့ၢ်တဲလိာ်ဘၣ်ပသးဖဲန့ၣ်န့ၣ် ဝံၤလီၤ, ဝံၤလီၤ, ကတၢၢ်တဘျီဃီလီၤ. အဃိဒီး ယဆိကမိၣ်ထီၣ်က့ၤ တနံၤညါအံၤဘၣ်မနုၤအဃိကစၢ်ယွၤမၤပူၤမၤဖျဲးယၤလဲၣ်. မ့ၢ်ဝဲဒၣ် အိၣ်ဘှံးဟးထီၣ်တသီ ဒီးပဝဲပၢ်သ့ၣ်တဖၣ် ပတီကိၢ်ရမဲာ်ဟံးန့ၢ်တၢ်ဆၢကတီၢ်, ဒီးယက့ၤဆိကမိၣ်ဒီးယစံးဘျုးက့ၤကစၢ်ယွၤ ကစၢ်ယွၤဧၢ, တနံၤညါအံၤ ခီဖျိလၢပခိၣ်ပနၢ်သ့ၣ်တဖၣ်, ခီဖျိလၢပနီၢ်ကစၢ်ဒၣ်ဝဲ ပဒိးအးလီၤဘၣ်ပတၢ်အိၣ်မူလၢနစုပူၤအဃိဒီး, နမ့ၢ်ကစၢ်လၢအံးကွၢ်ပှၤလီၤ. နမ့ၢ်ကစၢ်လၢအဆှၢယၤလီၤ. ဒီးယစံးဘျုးက့ၤကစၢ်ယွၤ လၢကစၢ်ယွၤမၤပူၤမၤဖျဲးယၤ လၢတၢ်ကွၢ်ဆၢၣ်မဲာ်ဖိတခါအံၤ, ပမ့ၢ်တပာ်သူၣ်ပာ်သးဒုးတမ့ၢ်တၢ်နီတမံၤဘၣ်. ဘၣ်ဆၣ်ပမ့ၢ်ဆိကမိၣ်လီၤတံၢ်လီၤဆဲးဒုးန့ၣ် မ့ၢ်တၢ်လၢအလီၤဘၣ်ယိၣ်ဘၣ်ဘီတခါစ့ၢ်ကီးန့ၣ်လီၤ. အဃိဒီးတၢ်အိၣ်မူန့ၣ်မ့ၢ်ဒၣ်တၢ်တစိၢ်တလီၢ်ဖိလီၤ. တဖျးမဲာ်ဖိလီၤ. အဃိဒီးလၢတၢ်တဖျးမဲာ်အပူၤအံၤန့ၣ်, တနံၤညါအံၤ ပဘၣ်လဲၤခီဖျိ, ပဘၣ်ကွၢ်ဆၢၣ်မဲာ်တၢ်အိၣ်ဝဲအကလုာ်ကလုာ်မျိုးမျိုးလီၤ. ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ကစၢ်ယွၤလၢပဘါအီၤတဂၤအံၤန့ၣ်, ဒ်ပသးအနံၣ်အလါ, ဒ်ပတၢ်မၤအကျိၤအကျဲသ့ၣ်တဖၣ်, ဒ်ကစၢ်ယွၤဟ့ၣ်ဃာ်ပှၤ ဆူတၢ်ဖံးတၢ်မၤတၢ်န့ၢ်သါသ့ၣ်တဖၣ်အသိးန့ၣ် အဝဲစ့ၢ်ကီး ဆှၢဝဲဒၣ်ပှၤသ့, ဆှၢဝဲဒၣ်ပှၤသ့. အဒိန့ၣ် ဖိဆံးဖိတဂၤ အတၢ်ဒိၣ်ထီၣ်အတၢ်အိၣ်မူန့ၣ် ကစၢ်ယွၤဆှၢသ့. ဒ်န့ၣ်အသိး ပှၤသးစၢ်တဂၤအတၢ်အိၣ်မူစ့ၢ်ကီး ကစၢ်ယွၤဆှၢဝဲဒၣ်သ့. ပှၤသူၣ်က့သးပှၢ်လၢမ့ၢ်တူၢ်ပှၢ်တီၤအတၢ်အိၣ်မူစ့ၢ်ကီး ကစၢ်ယွၤဆှၢဝဲဒၣ်သ့နီၤ. ကစၢ်ယွၤဆှၢဝဲဒၣ်သ့ခဲလၢာ်ခဲဆ့န့ၣ်လီၤ. အဃိဒီး တနံၤညါအံၤ တၢ်ကတိၤလၢကစၢ်ယွၤတဲဝဲဒၣ်စီၤမိၤၡ့, တဲဝဲဒၣ် ဒီးသုကသ့ၣ်ညါလၢယမ့ၢ်ယွၤသုကစၢ်လီၤ. တနံၤအံၤကစၢ်ယွၤမၤတၢ် လၢပဝဲနၤယၤကိးဒံးနီၢ်ဂၤဒဲးအဂီၢ်လၢတနံၤဘၣ်တနံၤအတၢ်အိၣ်မူအဖီခိၣ်န့ၣ်, ပပလၢၢ်ဘၣ်စ့ၢ်ကီး, ပသ့ၣ်ညါဘၣ်စ့ၢ်ကီး လၢကစၢ်ယွၤတဂၤအံၤန့ၣ် မ့ၢ်ပကစၢ်နီၢ်နီၢ်လၢပတၢ်အိၣ်မူအပူၤလံဧါ. တၢ်တခါအံၤမ့ၢ်တၢ်သံကွၢ်တခါလၢပဘၣ်က့ၤဆိကမိၣ်လီၤက့ၤပသးန့ၣ်လီၤ. ကစၢ်ယွၤမၤဘျုးပှၤ ကိးမုၢ်နံၤကိးဆၢကိးကတီၢ်ဒဲးလီၤ. ဘၣ်ဆၣ်လၢတၢ်မၤဘျုး လၢအဘၣ်ပှၤသ့ၣ်တဖၣ်အဖီခိၣ်န့ၣ် ပပလၢၢ်ဘၣ်စဲဃဲး ကစၢ်ယွၤတဂၤအံၤမ့ၢ်ကစၢ် နီၢ်နီၢ်လၢပတၢ်အိၣ်မူအပူၤလံဧါန့ၣ် ပဘၣ်ဆိကမိၣ်ဒီးမၤလီၤတံၢ်က့ၤန့ၣ်လီၤ. တနံၤညါအံၤ တၢ်ဂ့ၢ်အခိၣ်တီလၢ ပကဒုးသ့ၣ်နီၣ်ထီၣ်သကိးပသး လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်မ့ၢ်ဒၣ် ယွၤလၢအမၤစၢၤပှၤန့ၣ်လီၤ. ယွၤလၢအမၤစၢၤပှၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အိၣ်ဝဲအါမး လၢမ့ၢ်ကစၢ်လၢအမၤစၢၤပှၤ လၢအကျါန့ၣ် ကစၢ်ယွၤအကလုၢ်ကထါတတီၤ ဖဲလံာ်ထါစံးထီၣ်ပတြၢၤ 46 အဆၢဖိ 1 န့ၣ် တနံၤညါအံၤ ကစၢ်ယွၤမ့ၢ်ကစၢ်လၢအမၤစၢၤပှၤ လီၤဆီဒၣ်တၢ် လၢတၢ်ကိၢ်တၢ်ဂီၤတၢ်ကီတၢ်ခဲ လၢတၢ်တူၢ်ဘၣ်ခီၣ်ဘၣ်တၢ်လဲၤခီဖျိသ့ၣ်တဖၣ်အဆၢကတီၢ် အဝဲဒၣ်မၤစၢၤပှၤလီၤဆီဒၣ်တၢ်န့ၣ်လီၤ. ဖျါလၢပအိၣ်မုာ်မုာ်ခုၣ်ခုၣ်အဆၢကတီၢ်န့ၣ် ကစၢ်ယွၤအတၢ်မၤစၢၤန့ၣ် မၤသးလၢ တပလၢၢ်ကဲၣ်ဆိးဘၣ်. ဘၣ်ဆၣ်သနာ်က့ဒီး ဖဲပဘၣ်လဲၤခီဖျိကွၢ်ဆၢၣ်မဲာ်တၢ် တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ် ကစၢ်ယွၤအတၢ်မၤစၢၤသ့ၣ်တဖၣ် ပလၢၢ်ဘၣ်အီၤ လီၤလိၢ်လီၤလး လီၤတံၢ်လီၤဆဲးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤ ခီဖျိလၢတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ကစၢ်အတၢ်အိၣ်ဒီးပှၤ, ဒီးတဘျီဃီန့ၣ် ကစၢ်အတၢ်မၤစၢၤပှၤအံၤ မ့ၢ်တၢ်လီၤထူလီၤယိာ်လီၤ. အဃိဒီး ယပာ်လီၤယဲတၢ်နီၤဖး တၢ်ဂ့ၢ်ဖိယဲၢ်ဘီ လၢတနံၤညါအံၤ ပကဒုးသ့ၣ်နီၣ်ထီၣ်သကိးပသး, ဒီးတၢ်ဂ့ၢ်ဖိသ့ၣ်တဖၣ်အံၤမ့ၢ်ဒၣ်တၢ်ယိယိဖိ, ဒီးတၢ်လၢပနၢ်ဟူညီနုၢ်န့ၣ်လီၤ. အိၣ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤပသး ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. တၢ်ဂ့ၢ်တၢတဘီ တနံၤညါအံၤ ယွၤမ့ၢ်ပှၤလၢအမၤစၢၤပှၤ, ကစၢ်ယွၤလၢအမၤစၢၤပှၤအံၤန့ၣ် တၢ်ဂ့ၢ်တၢတဘီန့ၣ် အဝဲဒၣ် ကွဲမုာ်ပှၤသ့ၣ်တဖၣ် လၢပကပာ်ထီၣ်ပတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်လၢအလိၤန့ၣ်လီၤ. အဝဲဒၣ်ကွဲမုာ်ပှၤ လၢပကပာ်ထီၣ်ပတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်လၢအလိၤန့ၣ်လီၤ. လံာ်မးသဲ အဆၢဒိၣ် 11 အဆၢဖိ 28 န့ၣ် ယွၤကလုၢ်ကထါတၢ်မ့ၢ်တၢ်တီတတီၤအံၤန့ၣ် ပနၢ်ဟူဖိအီၤတဘျီဘၣ်တဘျီ, လံာ်မးသဲအဆၢဒိၣ် 11 အဆၢဖိ 28 န့ၣ် ကစၢ်အကလုၢ်ကထါ တဲဝဲဒၣ်ဒ်လဲၣ်. တဲဝဲဒၣ်, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အအံၤမ့ၢ်ဝဲဒၣ်ကစၢ်ယွၤလၢတၢ်ကွဲမုာ်ပှၤသ့ၣ်တဖၣ်, တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ် နါစိၤ ပှၤတသူၣ်အိၣ်သးအိၣ်ပှၤလၢပှၤကကွဲမုာ်ပှၤလၢပှၤကမၤစၢၤပှၤအဂီၢ်ဘၣ်. ဘၣ်ဆၣ်တနံၤညါအံၤ နတၢ်လဲၤခီဖျိ လၢနအိၣ်မူလၢဟီၣ်ခိၣ်တစိၤတလီၢ်အံၤန့ၣ် နတၢ်ကိၢ်တၢ်ဂီၤတၢ်ကီတၢ်ခဲအိၣ်ဧါ. တၢ်ဂ့ၢ်ကီသ့ၣ်တဖၣ်လၢနမၤရှဲမၤလဲအီၤတသ့တန့ၢ်သ့ၣ်တဖၣ်အိၣ်ဧါ. ဒီးတကးဒံးဘၣ် တနံၤညါအံၤ တၢ်သံကွၢ် လၢဘၣ်တၢ်သံကွၢ်နၤလၢနတၢ်အိၣ်မူအပူၤ လၢနစံးဆၢအီၤတသ့တန့ၢ်သ့ၣ်တဖၣ်အိၣ်ဧါ. မ့ၢ်အိၣ်အဃိန့ၣ် တနံၤညါအံၤ ကစၢ်ယွၤကွဲမုာ်နၤ, ကစၢ်ခရံာ်နီၢ်ကစၢ်ဒၣ်ကွဲမုာ်နၤလၢနကပာ်ထီၣ် နတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ် လၢအဝဲဒၣ်အလိၤန့ၣ်လီၤ. အမ့ၢ်ကစၢ်လၢအကွဲမုာ်ပှၤသ့ၣ်တဖၣ်, မ့ၢ်ကစၢ်လၢအမၤစၢၤပှၤ, ပအိၣ်ဒီးပှၤခီဖျိလၢကွဲမုာ်ပှၤလၢပကပာ်ထီၣ်ပတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ခံစီၤပၤ အဆၢဒိၣ် 20 အဆၢဖိ 5 ဖဲန့ၣ်န့ၣ် တဲဝဲဒၣ်, က့ၤကဒါက့ၤဒီးစံးဘၣ်စီၤဃံးစကံယၤ, ယပှၤဂီၢ်မုၢ်အခိၣ်, ယွၤနပၢ် စီၤဒၤဝံးအကစၢ်စံးဒ်အံၤ, ယနၢ်ဟူနဘါထုကဖၣ်တၢ်လံ, ယထံၣ်နမဲာ်ထံလံ, ကွၢ်ကွၢ်, ယကမၤဘျါက့ၤနၤလီၤ. ပှဲၤထီၣ်သၢနံၤတနံၤန့ၣ် နကလဲၤထီၣ်ဆူယွၤအဟံၣ်ပူၤလီၤ. အအံၤန့ၣ်မ့ၢ်ဝဲဒၣ် စီၤပၤဃံးစကံယၤ အဝဲဒၣ်ဆါ တုၤဒၣ်လဲာ်အကသံတ့ၢ်လီၤ. ပမ့ၢ်ဖးကွၢ်ဖဲအဆၢဖိ 1 န့ၣ်, ခံစီၤပၤ 20 အဆၢဖိ 1 န့ၣ် ပကထံၣ်ဘၣ်. ဖဲန့ၣ်န့ၣ် အဝဲဒၣ် ဖဲန့ၣ်န့ၣ် ဝံယၡါယၤန့ၣ် လဲၤဆူအအိၣ်ဒီးတဲဝဲဒၣ်စီၤပၤ, အဂ့ၢ်ဒ်အံၤ, နကသံ, ဒီးနတမူဘၣ်လီၤ. နကဘၣ်သံလီၤန့ၣ်, နတမူလၢၤဘၣ်, နကဘၣ်သံလီၤ, တၢ်ဆၢကတီၢ်ဘၣ်လံ. ဖဲန့ၣ်န့ၣ် အဝဲဒၣ်ဃၣ်ဃီၤအမဲာ်ဆူတၢ်ဒုး, ဒီးဘါထုကဖၣ်ယွၤဒီးစံးဝဲဒၣ်, ယွၤဧၢ, ယလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤ, ဒီးလၢယသးဒီဖျၢၣ်, ဒီးယမၤတ့ၢ်တၢ်လၢအဂ့ၤလၢနမဲာ်န့ၣ် သ့ၣ်နီၣ်ထီၣ်က့ၤလၢ်တက့ၢ်. ဒီးစီၤပၤ အဝဲဒၣ်ဘါထုကဖၣ်ဒီးဟီၣ်ဝဲဒၣ်နးမး, ဖဲန့ၣ်န့ၣ်ကစၢ်ယွၤနၢ်ဟူဝဲဒၣ် အတၢ်သကွံၢ်ကညးဒီးအတၢ်ထုကဖၣ်, ဒီးပမ့ၢ်ဘၣ်တဲလၢအဖုၣ်န့ၣ် ခီဖျိလၢစီၤပၤဃံးစကံယၤအဝဲဒၣ် ပာ်ထီၣ်ဝဲဒၣ်အတၢ်ဝံတၢ်ယိးအဃၢအစူၣ်တခါအံၤ ဆူကစၢ်ယွၤအလိၤအဃိန့ၣ် လၢအဂီၢ်န့ၣ်ဖှံထီၣ်က့ၤဝဲဒၣ်, ဒီးကစၢ်ယွၤဟ့ၣ်ကဒါက့ၤအီၤ မုၢ်နံၤမုၢ်သီ နံၣ်အသီသ့ၣ်တဖၣ် လၢကဘၣ်အိၣ်မူဒံးဝဲဆူညါန့ၣ်လီၤ. စီၤတနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ် လၢတဂၤလၢ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. ဘၣ်ဆၣ်ဒီးတနံၤညါအံၤ ပှၤလၢအမၤစၢၤပှၤလၢမ့ၢ်ကစၢ်ယွၤအတၢ်ကွဲမုာ်ပှၤအံၤန့ၣ် မ့ၢ်တၢ်ကွဲမုာ် လၢအကမၤမုာ်ပသး, မ့ၢ်တၢ်ကွဲမုာ်လၢအကမၤဖှံထီၣ်ပတၢ်ဝံတၢ်ယိးသ့ၣ်တဖၣ်, ဒ်စီၤပၤဃံးစကံယၤအတၢ်ဝံတၢ်ယိးဖှံထီၣ်အသိး တနံၤညါအံၤ ပဝဲလၢ ပသ့ၣ်ညါကစၢ်ယွၤ လၢပတၢ်အိၣ်မူပူၤသ့ၣ်တဖၣ် ခီဖျိလၢပပာ်ထီၣ်ပတၢ်ဝံတၢ်ယိးအဃိန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢအဖှံထီၣ်က့ၤလၢတၢ်ကိၢ်တၢ်ဂီၤသ့ၣ်တဖၣ်အပူၤန့ၣ်တက့ၢ်. တၢ်ဂ့ၢ်ခံဘီတဘီ, တနံၤညါအံၤ ကစၢ်ယွၤ အဝဲဒၣ်အတၢ်မၤစၢၤပှၤန့ၣ် လၢကျဲဒ်လဲၣ်. မၤစၢၤပှၤ ခီဖျိလၢ ဟ့ၣ်ပှၤ တၢ်မုာ်တၢ်ဖိး ဒီးတၢ်ဒီတဒၢန့ၣ်လီၤ. အဝဲဒၣ်မ့ၢ်ကစၢ်လၢဟ့ၣ်ပှၤတၢ်မုာ်တၢ်ဖိး, မၤမုာ်ထီၣ်က့ၤပှၤန့ၣ်, ပမ့ၢ်တဲလၢပကျိာ်န့ၣ် မ့ၢ်ကစၢ်လၢအမၤမုာ်ထီၣ်က့ၤပှၤ, ဒီးမ့ၢ်ကစၢ်လၢအဒီတဒၢပှၤလၢပတၢ်အိၣ်မူအပူၤ. တနံၤညါအံၤ ပမ့ၢ်ကွၢ်က့ၤ လၢဟီၣ်ခိၣ်ချၢ တၢ်မၤမုာ် အဒိၣ်ကတၢၢ်ဒီးအဂ့ၤကတၢၢ်ဒ်န့ၣ်မ့ၢ်ဒၣ် ယွၤအကလုၢ်ကထါလီၤ. ထဲယွၤအကလုၢ်ကထါန့ၣ်မ့ၢ်တၢ်လၢအမၤမုာ်ထီၣ်က့ၤဝဲဒၣ်ပသး အလၢအပှဲၤသ့ဝဲဒၣ်န့ၣ်လီၤ. ကစၢ်ယွၤကလုၢ်ကထါတၢ်မ့ၢ်တၢ်တီဖဲလံာ် 2 သ့းစၤလနံ အဆၢဒိၣ် 3 အဆၢဖိ 3 စ့ၢ်ကီး ပမ့ၢ်ကွၢ်န့ၣ် ပကထံၣ်ဘၣ် ယွၤအကလုၢ်ကထါတၢ်မ့ၢ်တၢ်တီအိၣ်ကွဲးအသး, ဒီးယွၤအကလုၢ်ကထါတၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီတၢ်အၢၣ်လီၤသ့ၣ်တဖၣ်န့ၣ်လီၤ. တဲဝဲဒၣ်, ဘၣ်ဆၣ်ဒီးကစၢ်လၢအကဒုးအိၣ်ဂၢၢ်ဆိးကျၢၤသု, ဒီးကပၢၤသုလၢတၢ်အၢတၢ်သီသုတဘၣ်သုတဂ့ၤတဂၤန့ၣ် အကလုၢ်တီလီၤ. ယွၤလၢအကအိၣ်ဂၢၢ်ဆိးကျၢၤဒီးပှၤ, ယွၤလၢအကပၢၤပဝဲကိးဒံနီၢ်ဂၤဒဲး လၢတၢ်အၢတၢ်သီအသုတဘၣ်ပဝဲသ့ၣ်တဖၣ်တဂ့ၤတဂၤန့ၣ်, လံာ်စီဆှံတဲဒီးအကလုၢ်တီ. အဃိဒီးတနံၤညါအံၤ ပဝဲကိးဒံနီၢ်ဂၤဒဲး မ်ပကသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤစၢၤပှၤခီဖျိလၢ အတၢ်ကဟုကယာ်, အတၢ်မၤမုာ်ထီၣ်က့ၤပှၤ ဒီးအတၢ်ဒီတဒၢပှၤ လၢတနံၤဘၣ်တနံၤ ပတၢ်အိၣ်မူအပူၤန့ၣ်တက့ၢ်. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အကျါတဘီန့ၣ်တဲဝဲဒၣ်, ပမ့ၢ်တဲလၢကလီၤဝါကျိာ်န့ၣ် you are not alone. သင်တစ်ယောက်တည်းမဟုတ်ဘူး. နတမ့ၢ်တဂၤဘၣ်. နလဲၤတၢ်လၢနအိၣ်မူလၢဟီၣ်ခိၣ်အံၤန့ၣ် နတမ့ၢ်တဂၤဘၣ်. ယွၤအိၣ်ဒီးနၤ, ယွၤလဲၤတၢ်ဒီးနၤ. အဃိဒီး တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢသးခု, ပကဘၣ်အိၣ်ဒီးတၢ်သူၣ်မံသးမုာ် လၢပစူၢ်ပနာ်ဘၣ်ယွၤ လၢအမၤစၢၤပှၤ, ခီဖျိလၢအဝဲဒၣ်မၤမုာ်ထီၣ်ပသးဒီး ဒီတဒၢပှၤလၢကယဲၢ်မ့ၢ်တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်အပူၤန့ၣ်လီၤ. တၢ်ဂ့ၢ်သၢဘီတဘီ, တနံၤအံၤကစၢ်ယွၤမၤစၢၤပှၤ ခီဖျိလၢတၢ်မနုၤလဲၣ်. ကစၢ်ယွၤမၤစၢၤပှၤ ခီဖျိလၢ အဝဲဒၣ်ဟ့ၣ်ပှၤ လၢသးအတၢ်ဃူတၢ်ဖိး, အဝဲဒၣ်ဟ့ၣ်ပှၤလၢသးအတၢ်ဃူတၢ်ဖိး. တၢ်မ့ၢ်အိၣ်လၢပှဲၤဒီးပဝဲသ့ၣ်တဖၣ် ဘၣ်ဆၣ်သနာ်က့ဒီး ပမ့ၢ်တအိၣ်ဒီးသးအတၢ်ဃူတၢ်ဖိးန့ၣ် တၢ်လၢအိၣ်ဒီးပှၤသ့ၣ်တဖၣ်မ့ၢ်တၢ်ကလီကလီလီၤ. ပမ့ၢ်အိၣ်ဒီးတၢ်ထူးတၢ်တီၤ, ပမ့ၢ်အိၣ်ဒီးတၢ်ဖိတၢ်လံၤ, ပမ့ၢ်အိၣ်ဒီးတၢ်ခဲလၢာ်ခဲဆ့မ့ၢ်လၢပှဲၤလၢပဂီၢ်ဘၣ်ဆၣ်သနာ်က့ဒီး လၢပသးပူၤသးအတၢ်ဃူတၢ်ဖိးမ့ၢ်တအိၣ်န့ၣ် တၢ်တခါအံၤစ့ၢ်ကီးမ့ၢ်တၢ်ကလီလၢပတၢ်အိၣ်မူအပူၤန့ၣ်လီၤ. တနံၤအံၤကစၢ်ယွၤဟ့ၣ်ပှၤလၢ တၢ်ဃူတၢ်ဖိး inner peace, peace of mind တၢ်တခါအံၤန့ၣ် ပှၤလၢအဟ့ၣ်ပှၤသ့ဒီးန့ၢ်န့ၣ်မ့ၢ်ဒၣ်ကစၢ်ယွၤလီၤ. ပမ့ၢ်ကွၢ်ဖဲလံာ်ဝံယၡါယၤအဆၢဒိၣ် 26 အဆၢဖိ 3, လံာ်ဝံယၡါယၤ အဆၢဒိၣ် 26 အဆၢဖိ 3 ဖဲန့ၣ်န့ၣ် ပကထံၣ်ဘၣ် ယွၤအကလုၢ်ကထါတၢ်မ့ၢ်တၢ်တီအိၣ်ကွဲးအသး လၢဘၣ်ဃးဒီးတၢ်ဃူတၢ်ဖိးအဂ့ၢ်န့ၣ် ဖျါဝဲဒၣ်ဒ်အံၤန့ၣ်လီၤ. တဲဒၣ်ပှၤအသးလၢအသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ် ကစၢ်ယွၤကပၢၤအဝဲသ့ၣ်, ကဟ့ၣ်အဝဲသ့ၣ်လၢတၢ်ဃူတၢ်ဖိး, မ့ၢ်အဂ့ၢ်ဒ်လဲၣ် တနံၤညါအံၤ မ့ၢ်ပှၤသ့ၣ်တဖၣ်လၢသန့ၤအသးလၢကစၢ်ယွၤအဃိန့ၣ်လီၤ. ပှၤမၤတၢ်သးခုကစီၣ် လၢပှၤမံၤဟူသၣ်ဖျါ လၢပနီၢ်ဆံးဆံးခါပနၢ်ဟူပူၤ လၢပှၤတဲပၠးပှၤအဂ့ၢ် လၢအမ့ၢ်ဝဲဒၣ် John Wesley အဝဲသ့ၣ်အဒီပုၢ်ဝဲၢ်ခံဂၤ သံကွၢ်ဝဲဒၣ်အမိၢ် လၢတၢ်သံကွၢ်ဖိတခါန့ၣ် တဲဝဲဒၣ်အမိၢ်ဧၢ, ဘၣ်မနုၤအဃိ ပဘၣ်သးစဲလၢကစၢ်ယွၤအတၢ်မၤထဲအံၤညါလဲၣ်. ဘၣ်မနုၤအဃိ ပဘၣ်သးစဲလၢကစၢ်ယွၤအတၢ်မၤထဲထဲအံၤညါလဲၣ်. ဖဲန့ၣ်န့ၣ်အမိၢ် က့ၤစံးဆၢအဝဲသ့ၣ် လၢတၢ်စံးဆၢဖိယိယိဖိလီၤ. တဲဝဲဒၣ်, သးဘါထုကဖၣ်တၢ်လၢသုဂီၢ်, သုသုတမ့ၢ်ပှၤသ့ၣ်တဖၣ်လၢ ယဒုးဒိၣ်ထီၣ်ဘၣ်သုဒ်တၢ်ဘၣ်သုသးတဂ့ၤ. မ်ယကမ့ၢ်မိၢ်တဂၤလၢအဒုးဒိၣ်ထီၣ်သုဒ်တၢ်ဘၣ်ကစၢ်ယွၤအသးအပူၤန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ် မိၢ်တဂၤအံၤ အတၢ်ဒုးဒိၣ်ထီၣ် ဖိခံဂၤ လၢ John Wesley အဒီပုၢ်ဝဲၢ်ခံဂၤအံၤန့ၣ် မိၢ်တဂၤအတၢ်ထုကဖၣ်အပူၤန့ၣ် ဘါထုကဖၣ်တဲဝဲဒၣ်, ကစၢ်ယွၤဧၢ, ယသုတမ့ၢ်ပှၤတဂၤလၢဒုးဒိၣ်ထီၣ်ဘၣ်ယဖိ ဒ်တၢ်ဘၣ်အဝဲသ့ၣ်အသးတဂ့ၤ. မ်ယကဒုးဒိၣ်ထီၣ်ဘၣ်အဝဲသ့ၣ် ဒ်တၢ်ဘၣ်နသး. အဃိဒီး ယနာ်လၢကမ့ၢ်သုတၢ်သးစဲအိၣ်ဝဲဒၣ်လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. တနံၤညါအံၤ ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ် ကစၢ်ယွၤဟ့ၣ်အဝဲသ့ၣ်လၢ သးအတၢ်ဃူတၢ်ဖိး တၢ်မုာ်တၢ်ခုၣ် inner peace, inner peace, peace of mind လၢအတၢ်အိၣ်မူတၢ်လဲၤခီဖျိအပူၤန့ၣ်လီၤ. John Wesley အဝဲသ့ၣ် အဒီပုၢ်ဝဲၢ်ခံဂၤလၢတၢ်သးခုကစီၣ်အတၢ်ဖံးတၢ်မၤမူမၤဝဲ, မူမၤဝဲ, မိၢ်လၢအဒုးဒိၣ်ထီၣ်အဝဲသ့ၣ် ခီဖျိကစၢ်ယွၤအကလုၢ်ကထါ, ခီဖျိတၢ်ဒိးအးလီၤအဝဲသ့ၣ်လၢကစၢ်ယွၤအစိၤ, ခီဖျိတၢ်သန့ၤအသးလၢကစၢ်ယွၤအဃိန့ၣ် ပထံၣ်ဘၣ်လၢအဝဲသ့ၣ်ဒူၣ်ဖိထၢဖိအိၣ်ဒီး တၢ်ဃူတၢ်ဖိး သးတၢ်ဃူတၢ်ဖိးလၢကစၢ်ယွၤကတဲာ်ကတီၤဟ့ၣ်အီၤန့ၣ်လီၤ. တနံၤညါအံၤ ပဝဲကိးဒံနီၢ်ဂၤဒဲး တဘျီဘျီ လၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ် ပကအိၣ်ဒီး တၢ်သဘံၣ်ဘုၣ်သ့ၣ်တဖၣ် လၢပသးပူၤလီၤ. တၢ်သူၣ်ဘၣ်တံာ်တာ် သးဘၣ်တံာ်တာ် တၢ်သဘံၣ်ဘုၣ်သ့ၣ်တဖၣ် ကအိၣ်ထီၣ်ဝဲဒၣ်အကလုာ်ကလုာ်မျိုးမျိုးအဆၢကတီၢ်န့ၣ် သ့ၣ်နီၣ်ထီၣ်က့ၤ တနံၤညါအံၤ ပှၤလၢပကသန့ၤထီၣ်ပသးအလီၢ် လၢအမ့ၢ်ကစၢ်ယွၤလၢပတၢ်အိၣ်မူအပူၤန့ၣ်တက့ၢ်. ကဟ့ၣ်ပှၤ ဒီးကပၢၤက့ၤပှၤလၢတၢ်ဃူတၢ်ဖိးန့ၣ်လီၤ. ဒီးတၢ်ဂ့ၢ်ဖိလွံၢ်ခါတခါန့ၣ် ကစၢ်ယွၤလၢအမၤစၢၤပှၤအံၤန့ၣ် မ့ၢ်ကစၢ်လၢအတီဒီးအကလုၢ်လီၤ. ကစၢ်ယွၤလၢအမၤစၢၤပှၤအံၤန့ၣ် မ့ၢ်ကစၢ်လၢအတီဒီးအကလုၢ်လီၤ. လံာ်ထါစံးထီၣ်ပတြၢၤအယုၢ် 23 အဆၢဖိ 3 န့ၣ် ပရူးအီၤဘၣ်ကိးဒံနီၢ်ဂၤဒဲးလီၤ. လံာ်ထါစံးထီၣ်ပတြၢၤယုၢ် 23 အဆၢဖိ 3 န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပှၤ ဒ်အံၤန့ၣ်လီၤ. ထါစံးထီၣ်ပတြၢၤ 23 အဆၢဖိ 3 န့ၣ် တဲဝဲဒၣ်, မၤက့ၤယသးဆှၢယၤလၢကျဲအတီအလိၤတဖၣ်အပူၤ လၢအမံၤအဃိလီၤ. မၤက့ၤယသးဆှၢယၤလၢကျဲအတီအလိၤတဖၣ်အပူၤ လၢအမံၤအဃိလီၤ. တနံၤညါအံၤ မတၤမးဆှၢပှၤ လၢပတၢ်အိၣ်မူအပူၤ ဒ်ကစၢ်ယွၤအသိးန့ၣ်တအိၣ်ဘၣ်. ကစၢ်ယွၤန့ၣ်ဆှၢပှၤန့ၣ်သ့ၣ်ညါ ပသူၣ်ဝံၣ်သးစ့ၤတၢ်မနုၤလဲၣ်, ပအဲၣ်ဒိးအီၣ်တၢ်မနုၤလဲၣ်. ဒ်သိးမ့ၢ်ကပဖးဒီးလံာ်စီဆှံ လၢယွၤဆှၢပှၤအံၣ်စရ့လးဖိသ့ၣ်တဖၣ်, တဲဒၣ်တနံၤညါအံၤန့ၣ် သုကအီၣ်ဘၣ်အီဘၣ်တၢ်, သုကဘျဲးအီၣ်ဘျဲးအီ, ဒီး ခဲမုၢ်ဆ့ၣ်န့ၣ် သုကဘျဲးအီၣ်ဘျဲးအီ, ဒီးသုကသ့ၣ်ညါလၢယမ့ၢ်ယွၤသုကစၢ်. ကစၢ်သ့ၣ်ညါခဲလၢာ်လီၤ. ပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤကျဲန့ၣ် တၢ်လဲၤတၢ်ကီတၢ်ခဲအိၣ်ဒ်လဲၣ်, ကဒိးန့ၢ်ထံလၢကျဲကသ့ဒ်လဲၣ်, တၢ်အီၣ်တၢ်အီသ့ၣ်တဖၣ်လိၣ်ဒ်လဲၣ်, ဒ်သိးဒီးအကူအသိးသ့ၣ်တဖၣ် သုတညၣ်မူညၣ်ပြဲးအဂီၢ်န့ၣ် ကစၢ်ယွၤကဘၣ်ဆှၢဝဲဒ်လဲၣ်, ဒီးတကးဒံးဘၣ် ခီၣ်ဖံးသုတထီၣ်တဲာ်အဂီၢ်န့ၣ် ကစၢ်ယွၤကဆှၢဝဲသ့ၣ်ဒ်လဲၣ်. ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်ခဲဆ့ ကစၢ်ယွၤဆှၢပှၤသ့လီၤ. စးထီၣ်လၢပအိၣ်ပကဲထီၣ်တၢ်သွံၣ်ဖိတကိၢ်လိာ်ဒၣ်လဲာ် ကစၢ်ယွၤဆှၢပှၤမ့ၢ်သ့န့ၣ်, တနံၤညါအံၤ ကစၢ်ယွၤဆှၢပှၤတုၤလၢတၢ်လၢတၢ်ပှဲၤတစုန့ၣ်သ့ဝဲဒၣ်လီၤ. အဃိဒီး ကစၢ်ယွၤလၢအမၤစၢၤပှၤအံၤန့ၣ်မ့ၢ်ကစၢ်လၢအကလုၢ်တီလီၤ. အကလုၢ်တီဝဲဒၣ်. ပမ့ၢ်တတီဒီးအီၤဘၣ်ဆၣ်သနာ်က့ဒီး အဝဲန့ၣ်မ့ၢ်ကစၢ်လၢအတီဝဲဒၣ်ထီဘိတဘိယူၢ်ဃီန့ၣ်လီၤ. ဒီးလၢခံကတၢၢ်တၢ်ဂ့ၢ်ဖိတခါလီၤ. ယဲၢ်ဘီတဘီန့ၣ် ယွၤလၢအမၤစၢၤပှၤ, ယွၤလၢတနံၤညါအံၤအိၣ်ဒီးပှၤ လၢတနံၤတနံၤပတၢ်အိၣ်မူန့ၣ် မ့ၢ်ကစၢ်ယွၤလၢအဟ့ၣ်ပှၤတၢ်မုၢ်လၢ်လီၤ. မ့ၢ်ကစၢ်ယွၤလၢအဟ့ၣ်ပှၤတၢ်မုၢ်လၢ်လီၤ. ကလီၤဝါတၢ်ကတိၤတဲဝဲဒၣ် Where there is life, there is hope. နသးသမူအိၣ်ဒ်န့ၣ် နတၢ်မုၢ်လၢ်အိၣ်ဝဲဒၣ်လီၤ. နသးသမူအိၣ်ဒံးအဖၢမုၢ်န့ၣ် နတၢ်မုၢ်လၢ်တဟါမၢ်ဝဲဒၣ်နီတဘျီဘၣ်. ဘၣ်ဆၣ်တၢ်ကတိၤအိၣ်ဝဲဒၣ်တခါ လၢပကဘၣ်ပာ်သူၣ်ပာ်သးက့ၤ Hope without action is a wish. နအိၣ်ဒီးတၢ်မုၢ်လၢ်ကစီဒီ, ဘၣ်ဆၣ်နစုနခီၣ် နနီၢ်ကစၢ် အတၢ်ပိာ်ထွဲထီၣ်အခံ အတၢ်ဟူးတၢ်ဂဲၤသ့ၣ်တဖၣ် မ့ၢ်တအိၣ်ဒုန့ၣ် တၢ်တခါအံၤန့ၣ်မ့ၢ်ဒၣ် အိၣ်ဒၣ် ပကတဲဒ်လဲၣ် မ့ၢ်ဒၣ်တၢ်ခီလီလၢနတၢ်အိၣ်မူအပူၤန့ၣ်လီၤ. Hope without action. နမုၢ်လၢ်တၢ် ဘၣ်ဆၣ်နကဘၣ်မၤလၢနနီၢ်ကစၢ်. အဒိန့ၣ် ပမုၢ်လၢ်လၢထံကီၢ်တဘ့ၣ်အံၤကဃူကဖိးကမုာ်ထီၣ်က့ၤအဂီၢ် ပမုၢ်လၢ်တၢ်လၢမတၤအိၣ်လဲၣ်. ပမုၢ်လၢ်တၢ်ဆူကစၢ်ယွၤ, ကစၢ်ယွၤမၤစၢၤပှၤသ့မ့ၢ်, ဘၣ်ဆၣ်လၢတၢ်ဆီတလဲကအိၣ်ထီၣ်အဂီၢ်န့ၣ် နဲနမၤတၢ်မနုၤလံလဲၣ်. နဘါထုကဖၣ်တၢ်လံဧါ, နထးခိၣ်ဟူးဧါ, နဒုၣ်တၢ်အီၣ်ဒီးနဘါထုကဖၣ်တၢ်လံဧါ. နထိၣ်လီၤပှီၢ်နသး, နဒါလီၤနသးနါပှၢ်လၢကစၢ်ယွၤအမဲာ်ညါဒီး နကိးသတြီထီၣ်လံဧါ. လၢတၢ်ဃူတၢ်ဖိး တၢ်မုာ်တၢ်ခုၣ်ကအိၣ်ထီၣ်က့ၤအဂီၢ်န့ၣ် နနီၢ်ကစၢ်ဒၣ်နဲ, နနီၢ်ကစၢ်ဒၣ်နဲန့ၣ် နမ့ၢ်စဲဃဲးပှၤတဂၤလၢအမၤမုာ်မၤခုၣ်က့ၤတၢ်လံဧါ. Hope with action ကဘၣ်မ့ၢ်ဝဲဒၣ် hope with ပမုၢ်လၢ်တၢ်, လၢပတၢ်မုၢ်လၢ်အဖီခိၣ်န့ၣ် ပကဘၣ်အိၣ်ဒီးတၢ်မၤလၢကဘၣ်ပိာ်ထွဲထီၣ်အခံန့ၣ်လီၤ. ပမုၢ်လၢ်လၢပကအိၣ်ဆူၣ်အိၣ်ချ့, ပမုၢ်လၢ်တၢ်လၢကစၢ်ယွၤ လၢကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဘၣ်ဆၣ်လၢပအီၣ်တၢ်အီတၢ်တကပၤအံၤန့ၣ် ပဟးအီၣ်ဖဲတၢ်မိၣ်အီၣ်ပသး, ဒီးပဟးအီဖဲတၢ်မိၣ်အီပသးသ့ၣ်တဖၣ်အံၤန့ၣ် တနံၤညါအံၤ ပကဆိကမိၣ်က့ၤလၢပတၢ်မုၢ်လၢ်သ့ၣ်တဖၣ် လၢထီၣ်ပှဲၤထီၣ်ကန့ၢ်ကသ့ဝဲကစီဒီဧါ. ကစၢ်ယွၤဒုန့ၣ်မၤစၢၤပှၤမ့ၢ်, ပကဘၣ်မုၢ်လၢ်တၢ်ဆူအအိၣ်စ့ၢ်ကီးမ့ၢ်, ဘၣ်ဆၣ်လၢပမုၢ်လၢ်တၢ် ဒီးပကွၢ်ထီၣ်တၢ်သးကညီၤဆူအအိၣ်အဆၢကတီၢ်န့ၣ် တနံၤညါအံၤ ပ action လၢပပာ်ဖျါဒီး အိၣ်ဖျါလၢကစၢ်ယွၤအမဲာ်ညါန့ၣ် မ့ၢ်တၢ်လၢအဘၣ်ကစၢ်ယွၤအသးကစီဒီဧါန့ၣ် ပကဘၣ်ဆိကမိၣ်က့ၤန့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်ဖိ တဲဘၣ်ပှၤ ယွၤလၢအမၤစၢၤပှၤလီၤ. ကစၢ်မၤစၢၤပှၤလၢကျဲ အိၣ်ဝဲဒၣ်အါမးအကျါန့ၣ် ပပာ်ဖျါထီၣ်ယဲၢ်ဘီလီၤ. တနံၤညါကစၢ်မၤစၢၤပှၤခီဖျိလၢကွဲမုာ်ပှၤ လၢပကပာ်ထီၣ်ပတၢ်ဝံတၢ်ယိး, ခံဘီတဘီန့ၣ် ကစၢ်ယွၤ မ့ၢ်ကစၢ်လၢအမၤမုာ်ပှၤ, ဒီးဒီတဒၢပှၤလၢကယဲၢ်မ့ၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ဒီးသၢဘီတဘီန့ၣ် ကစၢ်ယွၤဟ့ၣ်ပှၤလၢတၢ်ဃူတၢ်ဖိး လၢပှၤလၢအသန့ၤအသးလၢအီၤသ့ၣ်တဖၣ်အဂီၢ်, လွံၢ်ဘီတဘီန့ၣ် ကစၢ်ယွၤဟ့ၣ်ပှၤ, ကစၢ်ယွၤ မ့ၢ်ကစၢ်လၢအတီဒီးအကလုၢ်, ဒီးအကတၢၢ်တဘီန့ၣ် ကစၢ်ယွၤမ့ၢ်ကစၢ် လၢဟ့ၣ်ပှၤတၢ်မုၢ်လၢ် လၢပှၤလၢအမုၢ်လၢ်အီၤသ့ၣ်တဖၣ် ပှၤလၢအမုၢ်လၢ်တၢ်ဆူအအိၣ် လၢပာ်ဃုာ်ဒီးတၢ်ဟူးတၢ်ဂဲၤလၢတၢ်ဖံးတၢ်မၤသ့ၣ်တဖၣ်န့ၣ် ကစၢ်ယွၤမၤစၢၤအဝဲသ့ၣ်တဖၣ်န့ၣ်လီၤ. လၢခံကတၢၢ် ယအဲၣ်ဒိးမၤကတၢၢ်က့ၤလၢတၢ်ကတိၤဒိဖိတခါန့ၣ်လီၤ. တဲဝဲဒၣ် ပကလီၤဝါအတၢ်ကွဲးဖိ ဒီးယကျိာ်ထံက့ၤလၢပှၤကညီကျိာ်လီၤ. တဲဒၣ်တဘျီဘျီ ပထံၣ်ထဲဒၣ်ဖီကဒိၣ်လီၤ. ကနဲအီၤန့ၣ်ပတထံၣ်ဘၣ်, ဒီးတဘျီဘျီန့ၣ် ပထံၣ်ထဲတၢ်တပီၢ်လီၤ. တၢ်လုၢ်ဒိၣ်ပှ့ၤဒိၣ်လၢအိၣ်လၢတၢ်တပီၢ်ပူၤန့ၣ် ပတထံၣ်ဘၣ်. အခီပညီန့ၣ် ယၤတဂၤယနၢ်ပၢၢ်ဒုန့ၣ် တၢ်အိၣ်မူတၢ်လဲၤခီဖျိလၢပလဲၤခီဖျိတ့ၢ်လံအီၤ ဒီးပကလဲၤခီဖျိအီၤဒ်ဆူညါန့ၣ် ဘၣ်သ့ၣ်သ့ၣ် ပကထံၣ်ထဲတၢ်ကိၢ်တၢ်ဂီၤတၢ်ကီတၢ်ခဲလီၤ. တုၤဒၣ်လဲာ်တဘျီဘျီန့ၣ် ပကပာ်ဒ့ၣ်ပာ်ကမၣ်ဘၣ် ပကစၢ်ယွၤလၢအမ့ၢ်ကစၢ်လၢအိၣ်ဒီးပှၤမၤစၢၤပှၤတဂၤအံၤလၢပတၢ်အိၣ်မူပူၤလီၤ. ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ လၢဖီကဒိၣ် လၢဖီကဒိၣ်အပူၤန့ၣ် ကနဲအိၣ်ဝဲဒၣ်သ့, ဖီကဒိၣ်အပူၤန့ၣ် ကနဲအိၣ်ဝဲဒၣ်သ့. တနံၤညါအံၤလၢ တၢ်ကိၢ်တၢ်ဂီၤတၢ်ကီတၢ်ခဲ လၢအဟဲဘၣ်ပှၤအံၤန့ၣ် ပဘၣ်လဲၤခီဖျိအီၤ, ပဘၣ်လဲၤခီဖျိအီၤ. မ့ၢ်ဒ်သိးဒီး တနံၤညါအံၤကစၢ်ယွၤကမၤထီထီၣ်ဝဲဒၣ် ပတၢ်အိၣ်မူအပတီၢ်အဂီၢ်စ့ၢ်ကီးန့ၣ်လီၤ. တဘျီဘျီန့ၣ် ပထံၣ်ထဲဒၣ်တၢ်လၢပဘၣ်သးလီၤ. အဒိန့ၣ် ပကတဲလဲၣ်, ပထံၣ်ဒၣ် ဒ်ပသးမဲာ်တၢ်ထံၣ်အသိးလီၤ. ပတထံၣ်ဒ်ပတၢ်နာ်အတၢ်ထံၣ်ဘၣ်. အဃိန့ၣ် တဘျီဘျီန့ၣ် တၢ်လၢပလိၣ်ဘၣ်သ့ၣ်တဖၣ်, တၢ်လၢပဆၢကဲထီၣ်သ့ၣ်တဖၣ်န့ၣ် တဘၣ်ကစၢ်ယွၤအသးအဃိဒီး ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်ဒ်န့ၣ်အသိးစ့ၢ်ကီးအိၣ်. အဃိသတးန့ၣ် တၢ်ကတိၤတဲဝဲဒၣ် တဘျီဘျီန့ၣ် ပထံၣ်ထဲဒၣ်ဖီကဒိၣ်လီၤ. ပတထံၣ်ကနဲဘၣ်. ပထံၣ်ဒၣ်တၢ်ဃံတၢ်လၤဖီကဒိၣ်ဖိလီၤ. လၢဖီကဒိၣ်အပူၤန့ၣ် ကနဲအိၣ်န့ၣ် ပတထံၣ်ဘၣ်. ဒီးခံခါတခါန့ၣ်တဲဒၣ် ပထံၣ်ထဲတၢ်တပီၢ်လီၤ. ကစၢ်ယွၤမၤဂ့ၤပှၤထဲထဲအံၤန့ၣ် တဘျီဘျီန့ၣ် ပပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤလၢပတၢ်အိၣ်မူပူၤလံ. ပကကစၢ်ကဒုးကဒ့ၣ် လၢတၢ်တပီၢ်အံၤအကျါန့ၣ် တနံၤညါအံၤ တၢ်လုၢ်ဒိၣ်ပှ့ၤဒိၣ်အိၣ်န့ၣ်လီၤ. လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် လၢကစၢ်ယွၤဒုးလဲၤခီဖျိကွၢ်ဆၢၣ်မဲာ်ပှၤအပူၤန့ၣ် တနံၤညါယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. အဃိဒီး ကစၢ်ယွၤမၤစၢၤပှၤလီၤ. ပဝဲသ့ၣ်တဖၣ်စ့ၢ်ကီး ပကသ့ၣ်ညါလီၤတံၢ်က့ၤ ကစၢ်ယွၤအတၢ်မၤစၢၤပှၤ ဒီးအဒိၣ်ကတၢၢ် တၢ်အိၣ်မူတၢ်လဲၤခီဖျိဆူညါတုၤလၢတၢ်လၢတၢ်ပှဲၤတစု မ်ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ကဒုးကဒ့ၣ် လၢကစၢ်ယွၤအဖီခိၣ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢမူ ဒီးစံးဘျုးစံးဖှိၣ်စံးထီၣ်ပတြၢၤက့ၤပကစၢ်ယွၤလၢပတၢ်အိၣ်မူပူၤတစိၤဒၣ်ပှၤန့ၣ် အမ့ၢ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီတဆံးတက့ၢ် လၢတကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်ကဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤ, ဒီးယွၤအတၢ်မၤစၢၤအံၤ ပဝဲယွၤအပှၤမုၣ်ကိးဂၤဒဲး ပကဒိးန့ၢ်ဘၣ် လၢပတၢ်အိၣ်မူ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.